လၢအဂ့ၤ ဟါလၢအဂ့ၤ တမူတကိး ပှၤလၢကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲး, တိၢ်လိာ်သးဒီးယၤလီၤလံနီၤ, ခီဖျိလၢသရၣ်ဒ်နိလဲၤလီၤလၢသုးက့ 5 န့ၣ် အသးညါတအိၣ်ဘၣ်နီၤ phone connection တအိၣ်ဘၣ်, တၢ်နးတချုးတဲဝဲဒၣ်, အသဝီတဖျၢၣ်န့ၣ် မ့ၢ်သဝီလၢမုာ်, ပှၤ တၢ်ဒုးတၢ်ယၤတအိၣ်ဘၣ် အသဝီတဖျၢၣ်န့ၣ် တဲဝဲတၢ်မုာ်တပှၢ် ဘၣ်ဆၣ်သနာ်က့ နမ့ၢ်ဘၣ်သးန့ၣ် phone အ connection phone အလဲသ့ၣ်တဖၣ်န့ၣ် နကဘၣ်လဲၤထီၣ်လၢကစၢၢ်ခိၣ်န့ၣ် လၢအနၣ်ရံၣ်ညါ, အဝဲတဲယၤ နၤဒုးနလဲၤထီၣ်တကဲဘၣ်, မ့ၢ်အဒီနၣ်ရံၣ်တဖၣ်အံၤမၤပ့ၢ်ယဘၣ်နၤ ပှၤ ဒီးဟၢဖၢဖးဒိၣ်ယၤအံၤ ထီၣ်ကစၢၢ်မၤပ့ၢ်ဘၣ်, ဒီးတမူကီးသ့ၣ်နီၤ, တၢ်ဃိဒီးယကဟဲတဲလီၤတၢ်ကစီၣ်လၢအလီၢ်, နီတပဲာ်ဖိမုၢ်ကီးန့ၣ် အဆှၢန့ၢ်ယၤတခါမး, ယပျၢ်လီၤန့ၢ်အဝံၤလံ လၢဘၣ်ဃးဒီး သဝီတဖျၢၣ်ယတိၢ်နီၣ်မံၤတဘၣ်လၢၤဘၣ် အိၣ်လၢသုးက့ 5 န့ၣ် အဝဲတဲဝဲဘၣ်ဃးဒီးတၢ်အိၣ်သးသ့ၣ်တဖၣ်န့ၣ်, လဲၤကွၢ်စၢၤမံၤအါတမူကီးသ့ၣ်နီၤ, ယဒၣ်န့ၣ် ယကဟဲတဲလၢဘၣ်ဃးဒီးတၢ်ကစီၣ်လၢဘၣ်ဃးဒီး Khmer, Cambodia, Cambodia တၢ်ကစီၣ်သၢခါနီၤ တနံၤညါအံၤန့ၣ် တၢတခါန့ၣ် ဘၣ်ဃးဒီးလၢယိၤသုးလၢ လီၢ်ကဝီၤတၢ ဟီၣ်ကဝီၤတၢ လၢပီၣ်လဲၣ်တကပၤန့ၣ် အဝဲဖီၣ်ချုးန့ၢ်ဝဲဒၣ်ချံတဘ့ၣ် လၢအမ့ၢ်ဝဲဒၣ် Cambodia အချံဟးဃုအီၣ်ညၣ်န့ၣ်, ဒီးပှၤလၢအိၣ်လၢချံပူၤန့ၣ် အိၣ်ဒၣ်သၢဂၤ, ပှၤသၢဂၤန့ၣ် အလံၤလဲၢ်အိၣ်နီတဂၤဘၣ်, အတဲယိၤကျိာ်တဘၣ်နီတဖျၢၣ်ဘၣ် တုၤလၢယိၤသုးဖီၣ်သုချုးဘျီဒီး ယိၤသုးသုကဘၣ်က့ၤဆှၢဝဲလၢတၢ်သမံသမိးအလီၢ်န့ၣ်နီၤ, မ့ၢ် ကလဲၤမ့ၢ်လဲၤသုလီၤအံၤ နသုတကျၢၤအီၤနီၤ ဘၣ်ဃးလၢတၢ်လီၢ်တၢ်ကျဲလၢပှၤနီၤဝဲဒၣ်န့ၣ်, မ့ၢ်နသုဟဲကဲတၢ်မဲာ်ချံခီ ပှၤကဘၣ်က့ၤကးလီၤတံၢ်လီၤဆဲးသုဒံး, ခံခါတခါန့ၣ် ဘၣ်ဃးဝဲဒၣ်ဒီးလၢ သုးကမ်ပူၤဆါတဂၤ, Cambodia အသုးန့ၣ်မး တနံၤညါလီၤ လၢမဟါလံတၢ်ကစီၣ်တခါန့ၣ် အဝဲပျးထီၣ်ဝဲဒၣ်အခီၣ်လ့ၢ်ခိၣ်န့ၣ် အိၣ်ဒီးပူၤလီၢ်တဆူနၤ, အတၢ်ပူၤလီၢ်တဆူန့ၣ် အဝဲတဲဝဲဒၣ်လၢယိၤသုးန့ၣ် တၢ်ခးဘၣ်သးခီၣ် ကျိချံန့ၣ် တၢ်ဟဲဃီၤလၢကတီၢ်တဲာ်တပၤလီၤ. ဘၣ်ဆၣ်သနာ်က့ နမ့ၢ်ဟးလူၤဃုကွၢ်တၢ်ကစီၣ်န့ၣ် ပှၤတခးလိာ်သးနီတထံၣ်ဘၣ်, ကျိတပိၢ်နီတထံၣ်ဘၣ်. ဘၣ်ဆၣ်သနာ်က့ အသုတဲဝဲဒၣ်ကျိချံဟဲလၢကတီၢ်တဲာ်တကပၤ, ဒီးအခးဘၣ်သးခီၣ်, ခဲကဲသးခီၣ်ဒုး ညၣ်တဆူလံ. မ့မ့ၢ်လၢပှၤဘၣ်မူဘၣ်ဒါ ပှၤလၢအကဲပှၤကူၣ်ဘၣ်ကူၣ်သ့လၢကျိချံပှၤသၣ်သ့ၣ်တဖၣ်န့ၣ် ကွၢ်ဃီၤဝဲဒၣ်တၢ်ပူၤလီၢ်တဆူန့ၣ် တဲဝဲဒၣ် နတၢ်န့ၣ် တမ့ၢ်ဘၣ်နီၤ, တဲဝဲဒၣ်လၢ Cambodia သ့ၣ်တဖၣ်န့ၣ် Cambodia န့ၣ် အတၢ်တဲလံလၢတၢ်လီၢ် အတၢ်တမ့ၢ်ကျိချံအလီၢ်နီတစဲးဘၣ်. ယတဲနၤ Cambodia လၢလံၣ်မးသံလီၤ, ချုးတစဲးအီၣ်တစဲးလီၤ. ပှၤ နမ့ၢ်ကွၢ်လၢအကီၢ်ခိၣ်လဲၤအိၣ်ဖှိၣ်လၢ အမဲရကၤန့ၣ် လၢဘၣ်ဃးဒီးတၢ်အိၣ်ဖှိၣ်မနုၤလဲၣ် ဘီးဖံးဒီးအိၣ်ခးမး, တၢ်တခါန့ၣ် ပှၤအဝဲလဲၤတဲလီၤသးကညီၤသးသ့မး တဲဝဲဒၣ်ယိၤသုးဒုး အတၢ်ဟဲထီၣ်ဟံးန့ၢ်ပတၢ်လီၢ်တၢ်ကျဲ ဒီဒူၣ်ဒီထၢ, တၢ်ဃိဒီးဃ့ဝံသးစူၤဘၣ် ကီၢ်လၢအဒိၣ်ဒိၣ်သ့ၣ်တဖၣ်န့ၣ် မ်ကမၤစၢၤပှၤန့ၣ်တက့ၢ်. အပှၤနကနၣ်ဃီၤဒၣ်လဲၤလၢကုချၢဒီး သၢခါတခါလၢဘၣ်ဃးဒီးဝဲဒၣ် တၢ်ဒွဲၣ်ကဲၤထီၣ်မ့ၣ်အူ ဆၢကတီၢ်ခဲအံၤန့ၣ် ကမ်ပူၤဆါသုးသ့ၣ်တဖၣ်န့ၣ် ဒွဲၣ်ကဲၤထီၣ်မ့ၣ်အူဆူၣ်တပှၢ် လၢတၢ်မဲာ်ညါန့ၣ် အဒွဲၣ်ကဲၤထီၣ်မ့ၣ်အူလီၤန့ၣ် ဆၢမုၢ်လၢ်ဝဲဒၣ်လၢကနီၣ်စံၣ်ဝဲယိၤသုးလၢအိၣ်လၢတၢ်လီၢ်ဖဲန့ၣ်မး, ဘၣ်ဆၣ်သနာ်က့ တၢ်ဒဲးဘးသ့ၣ်တဖၣ်တၢ်ဟဲတုၤအိၣ် အဒွဲၣ်ထီၣ်ဝဲဒၣ်ဝံၤလီၤဒီးကလံၤဟဲ အူကဲၤဒၣ်လၢအအိၣ်ပာ်ဟီဒီး သဝီလၢအိၣ်ဘူးလၢသုအိၣ်တပၤန့ၣ် နတလိၣ်တဲလၢၤဘၣ် အဝဲန့ၣ် အူအီၣ်ကယၤပာ် ဘၣ်ဃုာ်ဝဲဒၣ်ဒီးပှၤခိၣ်ပှၤနၢ်အတၢ်ဖံးတၢ်မၤလီၢ်လၢကၠီ ခီဖျိလၢမတၤတဃိလဲၣ် ဆိကမိၣ်သးခီဖျိလၢအသုးအိၣ်တၢ်လီၢ်တတီၤန့ၣ် ထံတအဲၣ်အိၣ်ဘၣ်. ထံအိၣ်သ့ဧါနီၤ, တနံၤနံၤဒီးနသုကူၣ်တၢ်ပူၤ, ခံနံၤနံၤဒီးနသုကူၣ်တၢ်ပူၤ, နသုတၢ်ဟးဃုထံ ဘျးဖးန့ၢ်, အဝဲန့ၣ်တမူတကိးသ့ၣ်, တၢ်ဒဲးဘးဟဲတုၤအိၣ်ဘျီဒုး, အဝဲတဲဒၣ်လၢယိၤဒွဲၣ်ထီၣ် ယိၤဒွဲၣ်ထီၣ်လီၤဒုး အတၢ်လဲၤလီၤလၢသုအိၣ်, နမ့ၢ်လဲၤကွၢ်လၢ Telegram န့ၣ် အသုဖီၣ်လီၤတၢ်ဂီၤမူဒီဒူၣ်ညါ, လၢအဘၣ်ဃးဒီးအသုန့ၣ် ဒွဲၣ်ထီၣ်ပှၢ်န့ၣ်, လံၣ်မးကတၢၢ် ကပူၤဆါန့ၣ်နီၤ, အဝဲအံၤတၢ်ကစီၣ်သၢခါ, ယဆိကမိၣ်သးတမူတကိးလၢမ့ၢ်လူၤပိာ်ထွဲတၢ်ကစီၣ်ဒီးကသ့ၣ်ညါဝဲဒၣ်လီၤ လၢကပူၤဆါန့ၣ်, အဝဲမ့ၢ်ကီၢ်တဘ့ၣ်, ထံကီၢ်တဘ့ၣ်လၢ နနာ်အီၣ်သးတသ့ဘၣ်, လံၣ်မးဒီကီၢ်လီၤ. အပှၤကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် ပှၤ နတလိၣ်တဲလၢၤဘၣ်, ဟဲထီၣ်တဲတၢ်တဘျီဘျီန့ၣ် လဲၤလၢကုချၢန့ၣ် အဝဲတၢ်ကစီၣ်ဖုၣ်ကိာ်နီၤ တမူတကိးသ့ၣ်နီၤ, တၢ်လၢပမၤ YouTube န့ၣ် ပကဘၣ်ခုစဲးဖိနီၤ, မ့ၢ်ခုဘၣ်တအီၣ်ဘၣ်ဘၣ်, ဘၣ်စံးဘျုးသုဒိၣ်မးလီၤ လၢသုကွၢ်စၢၤပှၤထီဘိလီၤ. ဟဲ comment မ့ၢ်အါ ဘၣ်ဝီဒီးပလဲၤစံးဆၢက့ၤသုတချုးဘၣ်နီၤ တၢ်ဖံးတၢ်မၤအိၣ်စ့ၢ်ကီး. တၢ်ဘျုးလီၤတမူတကိးသ့ၣ်နီၤ.